ကဖးဒိကနၣ်သကိးလံာ်စီဆှံခံတီၤ ဒ်ပပၢ်သရၣ်ဒိၣ်ဃုထၢတ့ၢ်လံဝဲအသိး, တၢတတီၤန့ၣ်ဖျါဖဲ စံၣ်တဲၤတဲလီၤတၢ် အဆၢဒိၣ် 1 အဆၢဖိ 2, လံာ်စံၣ်တဲၤတဲလီၤတၢ် အဆၢဒိၣ် 1 အဆၢဖိ 2, တၢ်ကလီကလီအတၢ်ကလီကလီန့ၣ် ပှၤစံၣ်တဲၤတဲလီၤတၢ်စံးဝဲဒၣ်, တၢ်ကလီကလီအတၢ်ကလီကလီန့ၣ် တၢ်ခဲလၢာ်မ့ၢ်တၢ်ကလီကလီလီၤ. ခံတီၤတတီၤန့ၣ်ဖျါဖဲ 1 ကရံၣ်သူး အဆၢဒိၣ် 15 အဆၢဖိ 32, 1 ကရံၣ်သူး အဆၢဒိၣ် 15 အဆၢဖိ 32, ဒ်ပှၤကညီအသိး ယမ့ၢ်တူၢ်လိာ်ယသးဒီးတၢ်ဒူတၢ်ဃိၤလၢအ့းဖ့းစူးအပူၤဒီး, ပှၤသံတဖၣ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, ယကဘၣ်ဘျုးမနုၤတမံၤလဲၣ်. အီၣ်သကိးအီသကိးတၢ်တက့ၢ်. အဂ့ၢ်ဒ်အံၤ, ခဲဂီၤပကသံလီၤ. နံၤလၢအဂ့ၤကိးဂၤဒဲး, ဆိန့ၣ် သးအိၣ်ဆၢဂ့ၤဆၢဝါသု လၢယွၤအတၢ်ဃူတၢ်ဖိး, တၢ်မုာ်တၢ်ခုၣ်, တၢ်အိၣ်ကူၣ်အိၣ်ပှဲၤ, တၢ်သးခုတၢ်သးမုာ်, ယွၤအတၢ်ဆိၣ်ဂ့ၤဆိၣ်ဝါလၢပှဲၤထူးတီၤသ့ၣ်တဖၣ်န့ၣ် ကလီၤဘၣ်ဝဲဒၣ်လၢယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲးအလိၤ, မ့ၢ်ပတၢ်ဆၢဂ့ၤဆၢဝါ လၢပှၤကညီဘျၢထံယွၤအပီညါဖၠၣ်စိမိၤခၢၣ်စးန့ၣ်လီၤ. တနံၤညါအံၤ သးခုဒိၣ်မးလီၤ. ထံၣ်ဘၣ်ပခွံဆၢၣ်ဖိလံၤသ့ၣ်တဖၣ် ဖဲပာ်ဖှိၣ်ထီၣ်ပသးဖဲအံၤ, ပမ့ၢ်ဒၣ်ပှၤသမံၤလီၤ. နာ်သက့ဒီး အဝဲအံၤဒီးမ့ၢ်ဒၣ် ပကၠိမ့ၢ်ဒၣ်ပတၢ်လုၢ်ဟံၣ်, ဒီးပထံၣ်လီၤဘၣ်ပသးလၢပကၠိပတၢ်လုၢ်ဟံၣ်မုာ်ဒိၣ်မးလီၤ. ဒီးလီၤဆီဒၣ်ယၤယသးခုဒိၣ်မး လၢတနွံညါအံၤ ယဒိးန့ၢ်ဘၣ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢယကစံးထီၣ်ရၤလီၤဘၣ် ယွၤအကလုၢ်ကထါတၢ်မ့ၢ်တၢ်တီ ဆူယွၤအပှၤဂီၢ်မုၢ်သ့ၣ်တဖၣ်အအိၣ်အဃိန့ၣ်လီၤ. ယသ့ၣ်ညါလၢယကဘၣ်ဆှၢတၢ်ဘါ, ဒီးယဆိကမိၣ်က့ၤတၢ်အိၣ်အသး, ဒီးယဃုဖးလံာ်ဖးလဲၢ်, ဒီးယကတဲာ်ကတီၤတၢ်စံၣ်တဲၤတဲလီၤလီၤ. နာ်သက့ဒီးအပူၤကွံာ်တသီခံသီ, သးစီဆှံန့ၣ် တဟ့ၣ်ဂံၢ်ဘါယၤလၢယကတဲာ်ကတီၤယတၢ်စံၣ်တဲၤတဲလီၤဝဲန့ၣ်, သးစီဆှံဒုးထံၣ်ယၤလၢ တၢ်စံၣ်တဲၤတဲလီၤလၢယကဘၣ်တဲတနံၤညါအံၤ, အဃိဒီးယနာ်လၢ ကမ့ၢ်တၢ်ကစီၣ်ဟဲလၢကစၢ်ယွၤဒီးကကဲထီၣ်သးတၢ်ဂံၢ်တၢ်ဘါ လၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. တနံၤညါအံၤ ပကွၢ်ကဒါက့ၤ ပမုၢ်နံၤမုၢ်သီ, ကစၢ်ယွၤဆှၢပှၤ တသီဘၣ်တသီ, ကစၢ်ယွၤဆှၢပှၤ တနွံဘၣ်တနွံ, ကစၢ်ယွၤဆှၢပှၤ တလါဘၣ်တလါ, ဒီးပလဲၤခီဖျိအီၤ, ခဲအံၤန့ၣ် ပနုာ်လီၤဝဲဒၣ်ဆူလါ November အကတၢၢ်တနွံ ဒီးပကွၢ်ကဒါက့ၤ ပမုၢ်နံၤမုၢ်သီ, ပတၢ်လဲၤကျဲသ့ၣ်တဖၣ်, ဒီးပထံၣ်န့ၢ်တၢ်, ပမၤလိန့ၢ်တၢ်အါမးန့ၣ်လီၤ. ပလဲၤခီဖျိတ့ၢ်လံ, ဒီးတယုၢ်ဘၣ်ဒီး ပကနုာ်လီၤဆူလါအကတၢၢ်တလါ, လါ December လၢပပာ်အီၤဒ်မ့ၢ်ခရံာ်အိၣ်ဖျဲၣ်အလါ ဒီးအါတက့ၢ် ပဝဲဒၣ်သ့ၣ်တဖၣ် တချုးလၢပနုာ်လီၤဆူလါ December ခရံာ်အိၣ်ဖျဲၣ်အလါ, ပညီနုၢ်ကွၢ်ကဒါက့ၤပတၢ်အိၣ်မူ, ပညီနုၢ်ကတဲာ်ကတီၤက့ၤပတၢ်အိၣ်မူ, ဒီးပှၤအဂၤဒုးယတဲတဘၣ်နၤ, မ့ၢ်ယၤယကွၢ်က့ၤတၢ်အိၣ်မူ 2024 လၢယသးညါပူၤန့ၣ် အိၣ်မးပှဲၤထဲ paradox ဒွံဟး, ဒွံဟး, ဒွံဟးန့ၣ် ယသူကွၢ်မိၢ်လါမ့ၢ် တဲယၤခီပညီသ့တဘၣ်, ယလဲၤလၢပှၤကညီတဲတဘၣ်, paradox ဒွံဟး, ခီပညီန့ၣ် လၢယဂီၢ်မၤသးဒ်လဲၣ်န့ၣ် တၢ်အိၣ်မူန့ၣ် လၢအတကပၤန့ၣ် မၤသးဒ်အခီပညီတအိၣ် ဒီးအတကပၤအီၤလဲၣ်, အတၢ်အိၣ်မူန့ၣ် အိၣ်မးဒီးအခီပညီလဲၣ်. အဃိန့ၣ်ယသးန့ၣ်ဒွံဟးသး, ယဆိကမိၣ်က့ၤ, တဲလီၤဆီဒၣ်တၢ် အပူၤကွံာ်ခံနွံသၢနွံ, ယဖးက့ၤလံာ်အိၣ်လဲၢ်အိၣ်သ့ၣ်တဖၣ်, ဒီးယကွၢ်တၢ်ကစီၣ်သ့ၣ်တဖၣ်, ဒီးတၢ်အကျါတမံၤန့ၣ် ယမၤလိန့ၢ်တၢ်ဘၣ်ဃးဒီးတၢ်အိၣ်မူ တၢ်လဲၤခီဖျိသ့ၣ်တဖၣ်, ဒီးအကျါန့ၣ် ယထံၣ်ပှၤတဂၤကွဲးတၢ်, ပှၤခံဂၤန့ၣ် အတၢ်မိၢ်လီၤပလိာ်အသး နာ်သက့ဒီး အတဂၤန့ၣ်တဲဝဲဒၣ်ဒ်လဲၣ်, ယဖးလၢပယီၤကျိာ်စ့ၢ် တဲလၢပှၤကညီကျိာ်ဘၣ်သ့ၣ်သ့ၣ် တမ့ၢ်ကဒ်သိးဝဲ နာ်သက့အခီပညီဒ်လီၤ. သန့ၤထီၣ်ဝဲသးလၢ လံာ်စံးထီၣ်ပတြၢၤညါပူၤ, ပမုၢ်နံၤန့ၣ်အနံၣ် 70 လီၤ. ဒီးအခီၣ်ထံးအနံၣ် 10 န့ၣ် ပမ့ၢ်ဒၣ်ဖိသၣ် ပတသ့ၣ်ညါတၢ်လီၤတံၢ်လီၤဆဲး, ပဃ့ၢ်ဒၣ်ဒ်ဖိသၣ်အသိးလီၤ. ပတသ့ၣ်ညါတၢ်အိၣ်မူအခီပညီကဲၣ်ဆိးဘၣ်. ဒီးအနံၣ် 10 ဆူ 20 အီၤန့ၣ် ပမ့ၢ်ပှၤကၠိဖိ, လၢပတၢ်အိၣ်မူန့ၣ်လၢာ်ကွံာ်ဒၣ်လၢကၠိလီၤ. ဘၣ်ဖးလံာ်ဖးလဲၢ် ဘၣ်တိၢ်ရူလံာ်ဧါ, ဘၣ်ပျံၤလၢပမၤလံာ်တဘၣ်, လၢပတၢ်အိၣ်မူန့ၣ် လၢာ်ဒၣ်ဖဲန့ၣ်ဒီး ဖျါဒ်သိးခီပညီသ့ၣ်တအိၣ် ဒီးအနံၣ် 20 ဆူ 30 အီၤလဲၣ်, အဝဲန့ၣ်မၤသး ပကဲထီၣ်လံပှၤသးစၢ်ဒီး ပကျဲးစၢးလၢ ပတၢ်မၤလိအထီ, ပကျဲးစၢးဃုတၢ်ဖံးတၢ်မၤ, ပကျဲးစၢးဃုပသးသမူအတံၤသကိးအ့ၣ်တၢ်သ့ၣ်တဖၣ်န့ၣ်, ဒီးပဆၢကတီၢ်လၢာ်ကွံာ်အလၢတၢ်ဝဲန့ၣ်လီၤ. တၢ်မနုၤမနုၤလၢာ်ကွံာ်လီၤ. ဒီးအနံၣ် 30 ဆူ 40 အီၤန့ၣ်, အဝဲတခါလဲၣ် ကဲထီၣ်မိၢ်ပၢ်, ကဲထီၣ်လၢပှၤအနီၢ်ဒိၣ်လီၤ. ဒီးပဘၣ်ယိၣ်ဘၣ်ဘှီတၢ်လၢပဟံၣ်ဖိဃီဖိ အတၢ်အီၣ်ဘၣ်အီဘၣ်အဂီၢ်, ပှၤလၢအိၣ်ဒီးအဖိလံၤသ့ၣ်တဖၣ် ဘၣ်ယိၣ်ဘၣ်ဘှီတၢ်လၢဖိလံၤသ့ၣ်တဖၣ်အဂီၢ်, ဂုာ်ကျဲးစၢးလၢဟံၣ်ဃီတၢ်ဒိၣ်ထီၣ်ထီထီၣ်အဂီၢ်, ဒီးတၢ်အိၣ်မူန့ၣ် မနုၤမးလဲၣ် တသ့ၣ်ညါထွဲက့ၤ ဂဲၤလၢာ်ဘၣ်သးလီၤ. 40 န့ၣ် ဒီး 40 ဆူ 50 အီၤလဲၣ်, 40 ဆူ 50 အီၤန့ၣ် မၤသး သးပှၢ်ဟဲနံၤလီၤတစဲး, နီၢ်ခိတၢ်ဂံၢ်တၢ်ဘါလၢစှၤလီၤတစဲး, ဒီးလၢတကပၤဃီဒီး တၢ်လၢပအဲၣ်ဒိးမၤပမၤက့ၤတန့ၢ်, ဒီးပသးဘၣ်တံာ်တာ်အ့ၣ်တၢ်ဖိန့ၣ်အိၣ်ထီၣ်ဧါ, ဒီးပတၢ်န့ၣ် 40 40 ဒီးတုၤအလၢ 50 လီၤ. တသ့ထံၣ်န့ၢ်တၢ်အိၣ်မူခီပညီကဲၣ်ဆိးဒံးဧါ. ဒီး 50 ဆူ 60 အီၤလဲၣ်, အဝဲအသးပှၢ်လီၤအံၤ, ဘၣ်ယိၣ်ဘၣ်ဘှီကတၢၢ်လၢ ယမ့ၢ်သးပှၢ်န့ၣ် မ့ၢ်ပတၢ်ကကွၢ်ထွဲဧါလဲၣ် ယဖိဒီးတၢ်မနုၤ, ဒီးပတၢ်န့ၣ်ထဲပဟးတွ့တၢ်ဆူဆူဒီးလၢာ်ဂၤလီၤ. ဒီးအိၣ်တ့ၢ်လၢ 60 ဆူ 70 ဒုး အိၣ်ဒၣ်ပခီက့ၤလၢပကသံလီၤန့ၣ်, ဒီးပတၢ်မူန့ၣ် မ့မ့ၢ်ဒ်အနံၣ် 70 န့ၣ် တၢ်မနုၤအခီပညီအိၣ်လဲၣ်, တၢ်မနုၤအခီပညီအိၣ်လဲၣ်. ဒီးယကဖးက့ၤ မနၤကတနၤ ယဟးဃုဖးလံာ်ဆူတံၢ်ဆူဒီး ပှၤကွဲးတၢ်တဂၤတဲဝဲဒၣ်ဒ်အံၤလီၤ. ကျွန်ုပ်တို့ရဲ့ နေ့စဉ် နေ့ရက်များဟာတဲ့ ဒဏ်ရာနဲ့ ရက်များကြီးပဲတဲ့ ချစ်ခြင်းမေတ္တာရဲ့ ဟိုဘက်မှာ ဘာရှိပါသလဲ။ ခီပညီန့ၣ် ပတၢ်အိၣ်မူမုၢ်နံၤမုၢ်သီသ့ၣ်တဖၣ် အိၣ်ပှဲၤထဲ ဒဏ်ရာ ဒဏ်ချက်လီၤ. ဘယ်မှာလဲ ချစ်ခြင်းမေတ္တာရဲ့ ဟိုတစ်ဖက်မှာ ဘာတွေရှိမလဲ။ အဃိဒီးယဖးက့ၤတၢ်သ့ၣ်တဖၣ် ယတစံၣ်နး, ယကကွၢ်လၢလံာ်စီဆှံ ယက့ၤအီၣ်လီၤဘၣ်လၢစံၣ်တဲၤတဲလီၤတၢ်အဆၢဒိၣ် 1 အဆၢဖိ 2 ဒီး တၢ်ကလီကလီ တၢ်ကလီကလီန့ၣ်ဒီး ပှၤစံၣ်တဲၤတဲလီၤတၢ်စံးဝဲဒၣ် တၢ်ကလီကလီ တၢ်ကလီကလီန့ၣ် တၢ်ခဲလၢာ်မ့ၢ်တၢ်ကလီကလီလီၤ. လံာ်ဖိတကျိၤန့ၣ် တၢ်ကလီကလီအိၣ်ဝဲဒၣ်လွံၢ်ဘျီ မ့မ့ၢ်ဒ်န့ၣ် တၢ်အိၣ်မူန့ၣ်မ့ၢ်တၢ်ကလီကလီလီၤဧါ. ယတစံၣ်နး ယထးဖးဆူမဲာ်ညါ, ယက့ၤအိၣ်ဒၣ် ယမၤ ယအီၣ်လီၤဒီးယကွၢ်လီၤ. ယထးက့ၤထံၣ်ယၤလၢ 1 ကရံၣ်သူး အဆၢဒိၣ် 15 32 န့ၣ်, ဒ်ပှၤကညီအသိး ယမ့ၢ်ဒုးလိာ်ယသးဒီးတၢ်ဒူတၢ်ဃိၤလၢအ့းဖ့းစူးအပူၤ, ဒီးပှၤသံတဖၣ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, ယကဘၣ်ဘျုးမနုၤတမံၤလဲၣ်. အီၣ်သကိးအီသကိးတၢ်တက့ၢ်. အဂ့ၢ်ဒ်အံၤ, ခဲဂီၤပကသံလီၤ. တၢ်မနုၤခီပညီအိၣ်လဲၣ်. ဒီပုၢ်ဝဲၢ်သ့ၣ် ဆိကမိၣ်က့ၤ, တၢ်အိၣ်မူန့ၣ်တွံၢ်ဟး, ခီပညီအိၣ်ဧါ ခီပညီတအိၣ်ဧါ ဃဲၤတဘၣ်. အဃိဒီး ယမုၢ်ဂ့ၤယတဲတ့ၢ်အသိးလီၤ, နီၢ်နီၢ်န့ၣ် ယကတဲာ်ကတီၤသးတၢ်စံၣ်တဲၤတဲလီၤတခါနာ်သက့ဒီး သးစီဆှံထိးဘၣ်ယၤလၢယကဘၣ်တဲတၢ်ဝဲလီၤ. အဃိယတဲအဝဲလီၤ. အဃိဒီးတနံၤညါအံၤ ပတၢ်ဂ့ၢ်မိၢ်ပှၢ်မ့ၢ်ဒၣ် တၢ်အိၣ်မူအတၢ်ကလီကလီန့ၣ် မ့ၢ်စဲဃဲၤတၢ်ကလီကလီဧါ. တၢ်အိၣ်မူအတၢ်ကလီကလီန့ၣ် မ့ၢ်စဲဃဲၤတၢ်ကလီကလီဧါ. ဒီပုၢ်ဝဲၢ်သ့ၣ်ဧၢ, တၢ်တၢတမံၤပကဆိကမိၣ်, တၢ်အိၣ်မူမ့ၢ်တၢ်ကလီကလီစ့ၢ်ကီးဧါ. တၢ်အိၣ်မူမ့ၢ်တၢ်ကလီကလီစ့ၢ်ကီးဧါ. တၢ်ကတိၤလၢအမ့ၢ် တၢ်အိၣ်မူမ့ၢ်တၢ်ကလီကလီ, အဝဲန့ၣ်မ့ၢ်ပှၤကူၣ်တၢ်သ့, မ့ၢ်ပှၤစံၣ်တဲၤတဲလီၤတၢ်အတၢ်ကတိၤန့ၣ်လီၤ. တၢ်လၢပှၤကူၣ်တၢ်သ့အတၢ်ကတိၤန့ၣ် နမ့ၢ်တဆိကမိၣ်အီၤလၢအခီပညီအဒိၣ်အယိာ်, နနၢ်တပၢၢ်ဘၣ်. ယၤန့ၣ် ယဒိၣ်ထီၣ်ဘၣ်ဒီးယဖံ, ဘၣ်မနုၤဃိလဲၣ်န့ၣ် ယမိၢ်ယပၢ်န့ၣ် ပှၤထူစံာ်ဖိဒီးဘၣ်ထူစံာ်, မ့မ့ၢ်တၢ်ထူစံာ်ခါဒီး ပစံာ်န့ၣ်အိၣ်ယံၤဒီးသဝီ, ဘၣ်လဲၤအိၣ်လၢပျီပူၤ, ယဲန့ၣ်ယဘၣ်အိၣ်လၢယဖံလၢဟံၣ် ယဘၣ်ထီၣ်ကၠိ, ယဖးလံာ်မ့ၢ်တဘၣ်နာ်က့န့ၣ် ယဘၣ်အိၣ်လၢယဖံ ဒီးယဖံန့ၣ် အါတက့ၢ်သိၣ်လိယၤ, ယဖံန့ၣ်တဖျိ နွံတီၤဃိးတီၤဘၣ်, အိၣ် 10 တီၤသၢတီၤခဲတဘၣ်. အဝဲအါတက့ၢ်တဲယၤဘၣ်ဃးဒီး တၢ်တဲမုာ်နၢ်ဖိဒၣ်န့ၣ်, အိၣ်ဒီးသိၣ်လိယၤ, အိၣ်ဒီးအတဘျီန့ၣ် တဲယၤဘၣ်ဃးဒီးပှၤကူၣ်တၢ်သ့အတၢ်ကတိၤ, တဲယၤဒ် လံၤခွါဧၢ, ယကတဲနၤ, ပှၤကူၣ်ဘၣ်ကူၣ်သ့အတၢ်ကတိၤသၢထံၣ်, ပှၤကူၣ်ဘၣ်ကူၣ်သ့သထ့တဂၤန့ၣ် တချုးသံန့ၣ် အဖိအိၣ်ခံဂၤ, တဲတ့ၢ်အဖိခံဂၤန့ၣ် ဒ်သိးဒီးအတၢ်အိၣ်မူန့ၣ် ကအိၣ်ဒီးအခီပညီ, ဒီး ဒီးတဲဝဲဒၣ်ဒ်အံၤဒဲး အိမ်နောက်ဖေးမှာ ဈေးဆိုင်တည်ပါတဲ့ ဒုးအိၣ်ထီၣ်ကျးလၢဟံၣ်လီၢ်ခံ ခံခါတခါန့ၣ်ဒဲး နမ့ၢ်အီၣ်မ့ၤန့ၣ်ဒဲး တီထီၣ်ပတ္တမြားလၢနခိၣ်လိၤဒဲး ထမင်းစားတဲ့အချိန်မှာ ခေါင်းပေါ်မှာ ပတ္တမြားရွက်ထားပါ ထမ်းထားပါ အကတၢၢ်တခါန့ၣ်ဒဲး အဝဲ နမ့ၢ်အီၣ်တၢ်န့ၣ်ဒဲး အီၣ်ခေါင်းတရာသာဒဲး ခေါင်းတရာသာ ဒီးအဝဲတဲတ့ၢ်အဖိခွါခံဂၤန့ၣ် အဖိခွါအတဂၤန့ၣ် ပှၤဝဲန့ၣ်န့ၣ် အဝဲန့ၣ် အိၣ်ထီၣ်ဆိုင် အပၢ်တဲပၠးအီၤန့ၣ် အိၣ်ထီၣ်ဆိုင်လၢအဟံၣ်လီၢ်ခံ တနီၤအိၣ်ထီၣ်ဆိုင်လၢဟံၣ်လီၢ်ခံန့ၣ် ပတၢ်ခဲပှ့ၤဒီး ပတၢ်ကလဲၤထံၣ်လဲၣ် ဆါဝဲတန့ၣ်အီၣ်အီၣ်ဝဲလဲၣ်လဲၣ် လၢခံ အတၢ်စုလီၢ်ခိၣ်လၢကၢ်လီၤကၢ်လီၤ ဝံၤဒီးအဝဲန့ၣ်ဒဲး အပၢ်မၢလီၤတ့ၢ်အီၤ နမ့ၢ်အီၣ်မ့ၤန့ၣ် တီထီၣ်နခိၣ်လၢပတ္တမြားအဃိဒီး လဲၤပှ့ၤပတ္တမြားလုၢ်ဒိၣ်ပှ့ၤဒိၣ်တဖျၢၣ် ဒီးမ့ၢ်အီၣ်မ့ၤဒ်န့ၣ် တီလီၤဃာ်အပတ္တမြားတဖျၢၣ်န့ၣ် ဒီးအတခါဝဲန့ၣ် အပၢ်တဲအီၤလၢနမ့ၢ်အီၣ်န့ၣ် အီၣ်ခေါင်းတရာသာအဃိဒီး လူၤပှ့ၤအီၣ်ဆီအခိၣ် ထိၣ်ဒံၣ်အခိၣ် နွါအခိၣ် ထီၣ်အခိၣ် ဟးပှ့ၤအီၣ်တၢ်အခိၣ် တၢ်တုၤပှဲၤလီၤ 100 နာ်သက့ဒီး အဝဲမၤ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 ဒ်န့ၣ်ဒီး လၢခံအတၢ်မနုၤမၤတအိၣ်လၢၤ နာ်သက့ဒီး ဖိလၢတဂၤအံၤန့ၣ် အဝဲဆိကမိၣ်ဝဲ တၢ်လၢယပၢ်တဲယၤတၢ်ဝဲန့ၣ် တၢ်မနုၤလဲၣ်ဆိဒီး အိးထီၣ်ကျးလၢဟံၣ်လီၢ်ခံဆိဒီး အဝဲဆိကမိၣ်လၢခံန့ၣ် သူၣ်လီၤဖျးလီၤတၢ် လၢဟံၣ်လီၢ်ခံ ဒီးခီပညီန့ၣ် တလိၣ်လဲၤပှ့ၤဝဲလၢတၢ်ချၢဃံလၢာ် လၢဟံၣ်လီၢ်ခံန့ၣ်အီၣ်ဘၣ်အီဘၣ်ဝဲ ဒီးခံခါတခါအပၢ်တဲနမ့ၢ်အီၣ်မ့ၤန့ၣ်ဒီး တီလီၤဃာ်ပတ္တမြား တၢ်ဝဲအံၤဒ်ယပှ့ၤပတ္တမြားဒ်တန့ၢ် ယပၢ်အဲၣ်ဒိးတဲယၤတၢ်မနုၤလဲၣ်န့ၣ် ကမ့ၢ်ဒၣ်အဝဲလီၤ. ယကကျဲးစၢးမၤတၢ်တုၤဒီးမုၢ်ထူၣ် ပတ္တမြားလၢမုၢ်အိၣ်လၢယခိၣ်ထံလိၤမး ယကအီၣ်မ့ၤလီၤ. တခါတခါနမ့ၢ်အီၣ်န့ၣ် အီၣ်တၢ်အီၣ် ခေါင်းတရာသာ ခေါင်းတရာဒုး ပကလူၤပှ့ၤအီၣ်ထီၣ်အခိၣ် ဆီအခိၣ် ထိၣ်ဒံၣ်အခိၣ်တန့ၢ် အဝဲလဲၤပှ့ၤအီၣ်ဝဲ ညၣ်ဆံးဆံးဖိအခိၣ် ညၣ်ဆံးဆံးဖိညၣ်ဒီး တမ့ၢ်ဒီး ညၣ်ဆံးဆံးဖိလၢကီၢ်တဘၣ်လၢၤ ဒီးအဝဲ ပမ့ၢ်ဘၣ်တဲန့ၣ် ဖိလၢအမၤဒ်တဂၤန့ၣ် အတၢ်အိၣ်မူန့ၣ်အိၣ်ဒီးအခီပညီဒိၣ်ထီၣ်ထီၣ် မ့ၢ်လၢအတဂၤန့ၣ် အတၢ်ပျိာ်လၢာ်လီၤ. အဃိဒီး ဖဲန့ၣ်ယမၤန့ၢ်က့ၤတၢ်မနုၤလဲၣ်န့ၣ် တၢ်လၢပှၤကူၣ်ဘၣ်ကူၣ်သ့န့ၣ် အတၢ်ကတိၤန့ၣ် နမ့ၢ်တနၢ်ပၢၢ်အီၤ နမ့ၢ်တနၢ်ပၢၢ်အီၤ နထုးလီၤအခီပညီကမၣ်လၢာ်လီၤ. ဒီးပှၤပယီၤဖိအတၢ်ကတိၤဖိအိၣ်လီၤ. ယၤယမၤပယီၤကျိာ်နၢ်မ့ၢ် ယဟးလူၤမၤပယီၤဖိအတၢ်ကတိၤဒိဒီးန့ၣ် အသက်ကြီးရင် ဆင်စီးပါ အသက်ကြီးရင် ဆင်စီးပါ ယဒွးတၢ်ကတိၤတခါလၢညါခါ ပဘၣ်ပှ့ၤဂၤကဆီတဒုဧါ နီၢ်နီၢ်တမ့ၢ်ဘၣ်. အသက်ကြီးရင် ဆင်စီးပါ ဆိုတော့က ဆင်ခြင်တုံတရား ပသးမ့ၢ်ပှၢ်လီၤန့ၣ် နါစိၤမၤတၢ်တဂ့ၤ, နါစိၤကတိၤတၢ်တဂ့ၤ, နါစိၤဆိကမိၣ်တၢ်တဂ့ၤ, ဆင်ခြင်တုံတရား တၢ်လၢပှၤကူၣ်ဘၣ်ကူၣ်သ့ အဃိဒီးခဲအံၤန့ၣ် တၢ်ကလီကလီ တၢ်ကလီကလီန့ၣ် ပှၤစံၣ်တဲၤတဲလီၤတဲဝဲဒၣ် တၢ်ကလီကလီ တၢ်ကလီမ့ၢ်တၢ်ကလီကလီလီၤ. အဝဲဒ်နမ့ၢ်လဲၤဆိကမိၣ်ဒၣ်ဒ်န့ၣ်အသိးဒီး နတၢ်အိၣ်မူကမ့ၢ်ဒၣ် တၢ်ကလီကလီစဲဃဲးန့ၣ်လီၤ. အဃိဒီး ပကွၢ်ကဒါက့ၤတၢ်အိၣ်မူန့ၣ် ဟဲအိၣ်ထီၣ်တၢ် existing ဝံၤဒီး experience ဘၣ်လဲၤခီဖျိတၢ် ဝံၤဒီး disappear ဒီးဟါမၢ်ကွံာ်ဝဲဒၣ်န့ၣ်လီၤ. မ့မ့ၢ် ပှၤပယီၤဖိအတၢ်ကတိၤ တၢ်ဘူၣ်တၢ်ဘါ ပှၤဘိးဒၣ်ဖိသိၣ်လိဝဲဒၣ်န့ၣ် အိုခြင်း နာခြင်း သေခြင်း ခီပညီန့ၣ် မုၢ်တနံၤန့ၣ်ဒုး ပတၢ်အိၣ်မူန့ၣ် ကဟဲပှၢ်ထီၣ်, ပတၢ်အိၣ်မူန့ၣ် ပကဆူးကဆါ ဒီးမုၢ်တနံၤန့ၣ် ကသံလီၤ. အဃိဒီး တၢ်ကတိၤသ့ၣ်တဖၣ်အံၤ ဖဲလၢပကွၢ်ကဒါက့ၤန့ၣ် ဒွံဟးအသး, ဒွံဟးအသး, ဒီးပကကွၢ်ကဒါက့ၤလံာ်စီဆှံပူၤစ့ၢ်ကီးန့ၣ် ပထံၣ် လံာ်စီဆှံပာ်ဖျါတၢ်နာ်က့ ဒွံဟးဝဲဒၣ်အါကံလီၤ. ယအါတက့ၢ်ခဲန့ၣ် ယသိၣ်လိ ethics ဒီး တၢ်လၢအဒွံဟးသးလၢပကဘၣ်ဃုထၢအီၤအါမးလီၤ, ကီဒိၣ်မးလီၤ. အဒိန့ၣ် လံာ်စီဆှံတဲဝဲ ယွၤသူၣ်အိၣ်သးအိၣ်တၢ်လီၤ. အတကပၤန့ၣ် ယွၤစံၣ်ညီၣ်တၢ်လီၤ. ဒုက္ခလီၤတၢ်ဝဲန့ၣ် အတခါ သ့ၣ်နီၣ်ထီၣ်မုၢ်အိၣ်ဘှံးနံၤလၢ နကပာ်စီဆှံအီၤ ခီဖျိအိၣ်ဘှံး, အတခါန့ၣ် လၢအိၣ်ဘှံးနံၤန့ၣ် နပှ့ၤအီၣ်တၢ်နမၤတၢ်သ့ လဲၤသးဒွံဟးသးခဲလၢာ်ခဲဆ့လီၤ. လံာ်စီဆှံတဲဝဲဒၣ် အုၣ်နသးကဘျံးကဘျၣ်လၢပှၤလၢနဃ့ၢ်အဂ့ၢ်တဂ့ၤ, လီတၢ်တဂ့ၤ. လၢတကပၤန့ၣ် နမ့ၢ်လီတၢ်ဒ်သိးစီၤယၤကိာ်, နမ့ၢ်လီတၢ်ဒ်သိး ပိာ်မုၣ်နီၢ်ရၤဃး သ့, လၢပဘၣ်မၤဒ်လဲၣ်, ပဘၣ်မၤဒ်လဲၣ်. ဒီးအဂၤတခါန့ၣ် လံာ်စီဆှံတဲဝဲဒၣ် ပငမူလီၤဒဲး, နာ်သက့တဲဝဲ ပကသံအီၤလီၤ. တၢ်ဒ်လဲၣ် ပမူအီၤလီၤ ပသံအီၤလီၤ. ဒွးက့ၤတဘၣ်လၢဒွံဟးသး. နာ်သက့ဒီးဒီပုၢ်ဝဲၢ်သ့ၣ်ဧၢ, ပကွၢ်ကဒါက့ၤလံာ်စီဆှံ ဒီတဆၢအတၢ်ဂ့ၢ်မိၢ်ပှၢ်, ပထံၣ်န့ၢ်တၢ်ဒွံဟးသး သန့ၤထီၣ်သးလၢယွၤ, ပှၤကညီ, ခရံာ်. ကစၢ်ယွၤတ့လီၤဝဲဒၣ်ပှၤကညီ, ပှၤကညီမၤတၢ်ဒဲးဘး, လၢခံကတၢၢ်န့ၣ် ကဘၣ်တၢ်စံၣ်ညီၣ်လီၤ. တခါ, နာ်သက့ဒီးလၢခံတခါန့ၣ်, ပှၤကညီကအုကစွါ, ကစၢ်ယ့ၣ်ၡူးခရံာ်အုၣ်က့ၤခီၣ်က့ၤအီၤ, ပှၤကညီဒိးဘၣ်တၢ်လၤတၢ်ကပီၤ. ပှၤကညီဒိးဘၣ်တၢ်လၤတၢ်ကပီၤ. အဃိဒီး ဖဲလၢပကွၢ်ကဒါက့ၤ တၢ်သ့ၣ်တဖၣ်န့ၣ် ပထံၣ်ဘၣ်ဒ်လဲၣ်န့ၣ် လံာ်စီဆှံအတၢ်ဂ့ၢ်မိၢ်ပှၢ်န့ၣ် လၢတကပၤန့ၣ် မ့ၢ်တၢ်ကလီကလီလီၤ. ဘၣ်ဆၣ်ဒီးလၢအတကပၤန့ၣ် လံာ်စီဆှံန့ၣ် တဲဝဲဒၣ်တၢ်အိၣ်မူန့ၣ်အိၣ်ဒီးအခီပညီန့ၣ်လီၤ. အဃိဒီးဒီပုၢ်ဝဲၢ်သ့ၣ်ဧၢ, တၢ်အိၣ်မူန့ၣ် ဒွံဟးသး, လၢအတကပၤန့ၣ် မ့ၢ်တၢ်ကလီကလီဘၣ်ဆၣ်သနာ်က့ဒီး လၢအတကပၤန့ၣ် အိၣ်ဒီးအလၤကပီၤ အိၣ်ဒီးအခီပညီန့ၣ်လီၤ. တၢ်ခံမံၤတမံၤ, တၢ်အိၣ်မူလၢအိၣ်ဒီးအခီပညီ ဒီးအလၤကပီၤ. တၢ်အိၣ်မူလၢအိၣ်ဒီးအခီပညီ အိၣ်ဒီးအလၤကပီၤ. ဖဲလၢပဖးက့ၤ ပှၤစံၣ်တဲၤတဲလီၤအတၢ်ကတိၤ, တၢ်ကလီကလီ အတၢ်ကလီကလီန့ၣ် ပှၤစံၣ်တဲၤတဲလီၤစံးဝဲဒၣ် တၢ်ကလီကလီအတၢ်ကလီကလီ. အဃိဒီးဖဲန့ၣ် ပမ့ၢ်ဆိကမိၣ်လီၤတံၢ်လီၤဆဲး, တၢ်အိၣ်မူအတၢ်ကလီကလီန့ၣ် မ့ၢ်တၢ်ကလီကလီ, တမ့ၢ်ဝဲဒၣ် တၢ်အိၣ်မူမ့ၢ်တၢ်ကလီကလီဘၣ်. တတဲဝဲဒၣ်လၢတၢ်အိၣ်မူမ့ၢ်တၢ်ကလီကလီဘၣ်. တဲဝဲဒၣ်လၢ တၢ်အိၣ်မူအတၢ်ကလီကလီန့ၣ် မ့ၢ်ဒၣ်တၢ်ကလီကလီလီၤ. ခီပညီန့ၣ် တၢ်အိၣ်မူန့ၣ်ဒွံဟးသး, နမ့ၢ်အိၣ်မူဒၣ်လၢတၢ်ကလီကလီန့ၣ် နတၢ်အိၣ်မူန့ၣ် ကမ့ၢ်တၢ်ကလီကလီသပှၢ်ကတၢၢ်လီၤ. ဒီးအဝဲ နကွၢ်ကဒါက့ၤလံာ်စံၣ်တဲၤတဲလီၤတၢ်ဒီတဘ့ၣ်ညါ ယဖးဒီးယမၤန့ၢ်သးအတၢ်ဂံၢ်တၢ်ဘါ, အဝဲဃုတၢ်အိၣ်မူအခီပညီလၢတၢ်ကူၣ်ဘၣ်ကူၣ်သ့လၢအဆၢဒိၣ် 1 န့ၣ်, အဝဲပှၤလၢအကကူၣ်ဘၣ်ကူၣ်သ့ထဲဒီးအီၤလၢဟီၣ်ခိၣ်ဖးလၢ်တအိၣ်နီတဂၤဘၣ်. နာ်သက့ဒီးအဆၢဒိၣ် 1 လၢ 18 န့ၣ်, ယတၢ်ကူၣ်သ့အါထီၣ်လံၤလံၤ, ယတၢ်ကိၢ်တၢ်ဂီၤအါထီၣ်လံၤလံၤလီၤ. တၢ်အိၣ်န့ၣ်စ့ၢ်ကီးမ့ၢ်တၢ်ကလီကလီလီၤ. အဆၢဒိၣ် 2 န့ၣ်, ဃုဝဲအတၢ်အိၣ်မူအခီပညီလၢတၢ်သးခု ဘီလီၤဝဲဒၣ်ပၢ်ယၢ်ဧါ, ဘီလီၤဝဲဒၣ်ဟံၣ်ဧါ, ဃုတၢ်သးခုလၢတၢ်မုာ်ဖံးမုာ်ညၣ်, နာ်သက့ဒီး တၢ်အိၣ်န့ၣ်စ့ၢ်ကီးန့ၣ်မ့ၢ်ဒၣ်တၢ်ကလီကလီလီၤ. ဃုကဒီးဝဲလၢတၢ်စုလီၢ်ခီၣ်ခိၣ် ကမ့ၢ်လၢအဆၢဒိၣ် 5 န့ၣ်, ဃုဝဲ အတၢ်စုလီၢ်ခီၣ်ခိၣ်အါမး, နာ်သက့ဒီး သးတၢ်စုလီၢ်ခီၣ်ခိၣ်သ့ၣ်တဖၣ်မ့ၢ်ဒၣ်တၢ်မၤဘှံးသူၣ်ဘှံးသးလီၤ. တၢ်အိၣ်န့ၣ်စ့ၢ်ကီးမ့ၢ်တၢ်ကလီကလီလီၤ. အဃိဒီး ပာ်ဖျါထီၣ်ဝဲဒွံဟး, နာ်သက့ဒီးတပာ်ကတီၢ်ဝဲဖဲန့ၣ်ဘၣ်. လၢခံန့ၣ် အဝဲထံၣ်န့ၢ်က့ၤလဲၣ်, တၢ်ခဲလၢာ်အခိၣ်ကျၢၢ်မ်ပနၢ် ဟူတက့ၢ်ပျံၤယွၤတိၢ်န့ၢ်တၢ်မၤလိာ်. ခီပညီန့ၣ် တၢ်အိၣ်မူလၢအတအိၣ်ဒီးကစၢ်ယွၤ, ဒ်ပစံးတၢ်အသိး တၢ်အိၣ်မူလၢအမၤတၢ်ကလီကလီန့ၣ် ကမ့ၢ်ဒၣ်တၢ်ကလီကလီလီၤ. နာ်သက့ဒီး တၢ်အိၣ်မူလၢအအိၣ်ဒီးကစၢ်ယွၤ, တၢ်အိၣ်မူလၢအဃုထံၣ်န့ၢ် တၢ်အိၣ်မူအခီပညီန့ၣ် ကအိၣ်ဒီးအလုၢ်အပှ့ၤ ကအိၣ်ဒီးအလၤကပီၤန့ၣ်လီၤ. ပှၤကူၣ်ဘၣ်ကူၣ်သ့လၢအမ့ၢ်ဝဲဒၣ် Donald Miller အဝဲတဲဝဲဒၣ်ဒ်အံၤ, Maybe life isn't meaningless. Maybe your life is meaningless. ဘၣ်သ့ၣ်သ့ၣ် တၢ်အိၣ်မူန့ၣ်အခီပညီ တမ့ၢ်ကအိၣ်, ဘၣ်ဆၣ်ဒီး တၢ်ဝဲန့ၣ်န့ၣ် ကမ့ၢ်ဒၣ်လၢနတၢ်အိၣ်မူအခီပညီတအိၣ်အဃိလီၤ. ခီပညီန့ၣ် တၢ်အိၣ်မူအခီပညီတအိၣ်န့ၣ် ဘၣ်သ့ၣ်သ့ၣ်တမ့ၢ်ဘၣ်. တၢ်အိၣ်မူအခီပညီတအိၣ်န့ၣ် ကမ့ၢ်ဒၣ်လၢ နတၢ်အိၣ်မူအခီပညီတအိၣ်အဃိလီၤ. ပှၤ philosopher, maybe life isn't meaningless. ဘၣ်သ့ၣ်သ့ၣ် တၢ်အိၣ်မူအခီပညီတအိၣ်န့ၣ်တမ့ၢ်ဘၣ်. တၢ်အိၣ်မူအခီပညီန့ၣ်တမ့ၢ်ဘၣ်. တၢ်အိၣ်မူအခီပညီတအိၣ်န့ၣ် ကမ့ၢ်ဒၣ်လၢ နတၢ်အိၣ်မူဒၣ်န့ၣ်အခီပညီတအိၣ်န့ၣ်လီၤ. ဒီးယဖးကဒါက့ၤ Albert Camus အဝဲဒၣ်စံးဝဲဒၣ်န့ၣ် Life is meaningless, but it's worth living, provided you recognize it's meaningless. တၢ်အိၣ်မူန့ၣ် အခီပညီမ့ၢ်တအိၣ်ဒၣ်လဲာ်န့ၣ် တၢ်အိၣ်မူန့ၣ်ကဲထီၣ် တၢ်လၢကကတဲာ်ကတီၤနတၢ်အိၣ်မူ လၢနကထံၣ်နတၢ်အိၣ်မူလၢအခီပညီတအိၣ်ဝဲန့ၣ်. ဒီးမ့မ့ၢ်လၢခံတဂၤန့ၣ် တဲဝဲဒၣ်ဒ်လဲၣ်န့ၣ် Life is meaningful, but for some, it's meaningless. So, live a meaningful life. တၢ်အိၣ်မူန့ၣ် အိၣ်ဒီးအခီပညီ, ဘၣ်ဆၣ်ဒီး လၢပှၤတနီၤနီၤအဂီၢ်န့ၣ် အခီပညီတအိၣ်ဘၣ်. လၢတၢ်န့ၣ်အဃိဒီး အိၣ်မူ တၢ်အိၣ်မူလၢအိၣ်ဒီးအခီပညီ, အဃိဒီးဒ်ဖုမုၢ်ယတဲအသိး life is ဒွံဟး, ဒွံဟးသး paradox. အဃိဒီး နမ့ၢ်အိၣ်မူဒၣ်လၢတၢ်ကလီကလီန့ၣ် နတၢ်အိၣ်မူန့ၣ်ကမ့ၢ်ဒၣ်တၢ်ကလီကလီလီၤ. နာ်သက့ဒီး နမ့ၢ်အိၣ်မူလၢတၢ်အိၣ်မူလၢအိၣ်ဒီးအလုၢ်အပှ့ၤန့ၣ် နတၢ်အိၣ်မူန့ၣ် ကအိၣ်ဒီးအလုၢ်အပှ့ၤန့ၣ်လီၤ. ဒီးလၢပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ် တၢ်အိၣ်မူလၢအိၣ်ဒီးအလုၢ်အပှ့ၤန့ၣ် မ့ၢ်ဒၣ်ဖဲလၢပထံၣ်န့ၢ်တၢ်အုၣ်က့ၤခီၣ်က့ၤန့ၣ်လီၤ. ပဝဲဒၣ်ပှၤခရံာ်ဖိသ့ၣ်တဖၣ် တၢ်အကါဒိၣ်ကတၢၢ်လၢပတၢ်အိၣ်မူန့ၣ်မ့ၢ်ဒၣ် တၢ်အုၣ်က့ၤခီၣ်က့ၤ လၢပကအိၣ်ဘၣ်ဒီးပကစၢ်ယွၤ ပှဲၤဒီးတၢ်မုာ်တၢ်ခုၣ်န့ၣ်လီၤ. ဒီးဖဲလၢပမၤန့ၢ်တၢ်အုၣ်က့ၤခီၣ်က့ၤဝဲန့ၣ် အဝဲန့ၣ်မ့ၢ်တၢ်အိၣ်မူလၢအိၣ်ဒီးအလုၢ်အပှ့ၤ ဒီးပကျဲးစၢးလၢတၢ်ဝဲန့ၣ်အဂီၢ်စ့ၢ်ကီးန့ၣ်လီၤ. ဝံယၡါယၤအဆၢဒိၣ် 53 န့ၣ် ဖဲန့ၣ်န့ၣ် လံာ်စီဆှံတဲဝဲဒၣ်, လံာ်စီဆှံတဲဝဲဒၣ်, အဝဲဒၣ်ဘၣ်တၢ်ဒိအီၤတီၢ်အီၤလၢပတၢ်ဒဲးဘးအဃိ, ဘၣ်ဆၣ်ခီဖျိလၢအဝဲဒၣ်အဃိန့ၣ် ပမၤန့ၢ်က့ၤတၢ်ဃူတၢ်ဖိး, ဒီးပတၢ်ဃူတၢ်ဖိးန့ၣ်အိၣ်ဝဲဒၣ်လၢအပူၤန့ၣ်လီၤ. ဒီးဘၣ်တၢ်ဆဲးဖျိအီၤလၢပတၢ်ကမၣ်အဃိ, ဒီးဘၣ်တၢ်မၤသပှ့ၤအီၤလၢပတၢ်ဒဲးဘးအဃိလီၤ. တၢ်သိၣ်ဃီၣ်ဘၣ်ဃးဒီးပတၢ်ဃူတၢ်ဖိးန့ၣ်အိၣ်ဝဲဒၣ်လၢအလိၤ, ဒီးပဘျါက့ၤလၢအဘၣ်တၢ်တီၢ်အဃိန့ၣ်လီၤ. အဃိဒီးတနံၤညါအံၤ ပတၢ်အိၣ်မူလၢအဘၣ်နးဘၣ်ဖှီၣ်, ပတၢ်အိၣ်မူလၢတုၤဒၣ်လဲာ်လၢပဂီၢ်အခီပညီတအိၣ်လၢၤ, တၢ်အိၣ်မူလၢပထံၣ်အီၤလၢအခီပညီတအိၣ်ဝဲန့ၣ်န့ၣ်, ခီဖျိလၢကစၢ်ယွၤအဃိန့ၣ် ကအိၣ်က့ၤဒီးအခီပညီ, ကအိၣ်က့ၤဒီးအလုၢ်အပှ့ၤ, ကအိၣ်က့ၤဒီးတၢ်လၤတၢ်ကပီၤန့ၣ်လီၤ. ဒီပုၢ်ဝဲၢ်သ့ၣ်, တနံၤညါအံၤ ပှၤကူပှၤကညီ ဃုာ်ဒီးတၢ်ဘၣ်တ့သ့ၣ်တဖၣ်န့ၣ် ကအုကစွါထီၣ်, the groaning of creation, ပအိၣ်ဒီးတၢ်မုၢ်လၢ်က့ၤတၢ်အုၣ်က့ၤခီၣ်က့ၤ လံာ်ရိမ့ၤအဆၢဒိၣ် 8 န့ၣ်, ကစၢ်ယ့ၣ်ၡူးခရံာ်လၢအမ့ၢ်ပတၢ်မုၢ်လၢ် ကအုၣ်က့ၤခီၣ်က့ၤပှၤန့ၣ် ပထံၣ်ဘၣ်အီၤလၢလၢပှဲၤပှဲၤန့ၣ်လီၤ. အဃိဒီး ဒီပုၢ်ဝဲၢ်သ့ၣ်ဧၢ, တနံၤညါအံၤ တၢ်အိၣ်မူလၢပထံၣ်အီၤ ပလဲၤခီဖျိဘၣ်ဒ်မ့ၢ်ဒွံဟးဝဲန့ၣ်, ပမ့ၢ်အိၣ်မူဒၣ်ကလီကလီ, ကကဲထီၣ်ဒၣ်တၢ်ကလီကလီနာ်သက့ဒီး, ပမ့ၢ်အိၣ်မူအီၤလၢအဘျုးအဖှိၣ်အဃိန့ၣ် ကကဲထီၣ်က့ၤတၢ်ဘျုးတၢ်ဖှိၣ်, ဒီးပအိၣ်မူအီၤ တၢ်အိၣ်မူလၢအဘျုးအဖှိၣ်ဝဲန့ၣ် ကသ့ကန့ၢ်အဂီၢ်န့ၣ် လၢပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ် အကါဒိၣ်ဒၣ်လၢ ပကစဲဘူးဒီးခရံာ်, မ့တမ့ၢ်လၢခရံာ်, ကစၢ်ယွၤအတၢ်ဘျုးတၢ်ဖှိၣ်ခီဖျိခရံာ်အဃိန့ၣ် တမ့ၢ်ပကထံၣ်လၢပတၢ်အိၣ်မူခီပညီလၢၤဘၣ်န့ၣ်လီၤ. ခရံာ်မ့ၢ်တၢ်မ့ၢ်တၢ်တီနီၢ်နီၢ် လၢကဟ့ၣ်ပှၤပတၢ်အိၣ်မူအခီပညီ လၢကစၢ်ယွၤကတဲာ်ကတီၤန့ၢ်ပှၤန့ၣ်လီၤ. တၢ်သၢမံၤတမံၤဒီးအကတၢၢ်တမံၤလီၤ. အိၣ်စဲဘူးဒီးခရံာ် လၢပတၢ်အိၣ်မူကအိၣ်ဒီးအခီပညီအဂီၢ်, အိၣ်စဲဘူးဒီးခရံာ် လၢပတၢ်အိၣ်မူကအိၣ်ဒီးအခီပညီအဂီၢ်. အခဲန့ၣ် လါ November ကလၢာ်လီၤ. ပကနုာ်လီၤဆူလါ December လီၤ. ဝဲပအိၣ်လၢခိန့ၣ်, ပအိၣ်လၢခိန့ၣ်, ယတၢ်အိၣ်မူတဝာ်ဘျဲၣ်ဘျဲၣ်န့ၣ် အိၣ်လၢခိလီၤ. မ့ၢ်တုၤလါ December နုာ်လီၤန့ၣ် ပမၤဝဲဒၣ် Christmas tree လီၤဆီဒၣ်တၢ်ဖဲလၢပမၤခရံာ်အိၣ်ဖျဲၣ်, နာ်သက့ဒီး ပတလဲၤလၢဝ့ၢ်ပူၤ ပတလဲၤပှ့ၤပှၤမၤ Christmas tree ဘၣ်. ပမၤဒ်လဲၣ်န့ၣ်, ပလဲၤ, ဝဲပအိၣ်လၢထံတၢ်ဆွ့န့ၣ် ပအိၣ်ဝဲဒၣ်ကါမလၢ်, တၢ်လၢကါမလၢ်အထူၣ်န့ၣ် အဝဲအဒံဖိဒၢန့ၣ်ထီၣ်ဝဲနကွၢ်ဂ့ၤ ပှၤသးပှၢ်ပဖိသၣ်ခါန့ၣ် ပှၤသးပှၢ်လဲၤကျီလီၤကါမလၢ်အထူၣ်ဝဲန့ၣ် ဟဲက့ၤဆွဲလီၤဝဲ အထူသဖြင့်ဖဲခရံာ်အိၣ်ဖျဲၣ်အနၤန့ၣ်, ဒီးမၤဃံမၤလၤဝဲဒၣ်လၢ အဝဲန့ၣ် ပတၢ်ဟ့ၣ် present ဖိလၢန့ၣ် သကြားလုံးဖိဧါ ဇီဒုဖိဧါ, ဒီးလၢပအိၣ်လၢခိန့ၣ် ပချီမ့ၢ်တီၤဖိဧါ, တနီၤနီၤမုၢ်အီၤန့ၣ် ဟဲစိာ်ထိၣ်ဒံၣ်ဒံၣ်ဧါ, တနီၤနီၤမုၢ်ဟဲစိာ်ဆီဧါထိၣ်ဒံၣ်ဧါ, ဟဲ decorate ဂၤဖဲန့ၣ်, အါနကွၢ်ဂ့ၤမနုၤညါလီၤ. ကွၢ်ဂ့ၤမနုၤညါလီၤ. ဘၣ်ဆၣ်သနာ်က့ဒီး တၢ်လၢယပာ်သူၣ်ပာ်သးတခါန့ၣ် သ့ၣ်တထူၣ်န့ၣ် နကွၢ်အီၤဂ့ၤထဲလဲၣ်ထဲလဲၣ်, ခံသီသၢသီ အလၣ်လၢန့ၣ် လီၤဆူလၢာ်လွံၢ်သီယဲၢ်သီဃံထီၣ်ခံ, လၢခံနၤနလဲၤထဲးယၤလဲၤထဲး ပက့ၤဖီၣ်မ့ၤလီၤ, ပက့ၤဒွဲၣ်အူလီၤမဲာ်ပဖီၣ်မ့ၤလီၤ. တၢ်လၢယမၤန့ၢ်တၢ်ဂ့ၢ်မိၢ်ပှၢ်တခါတၢ်မနုၤလဲၣ်န့ၣ်, သ့ၣ်အဒ့ဝဲန့ၣ် ကဂ့ၤဒၣ်ဝဲထဲလဲၣ်ထဲလဲၣ်, ခီဖျိလၢ တစဲဘူးက့ၤဒီးအထူၣ်မိၢ်ပှၢ်အဃိန့ၣ်, လၢစးသီတီၢ်ပူၤ ဃ့ထီၣ်ကွံာ် ဒီးသံဝဲဒၣ်န့ၣ်လီၤ. လံာ်ယိၤဟၣ်အဆၢဒိၣ် 15, ကစၢ်ယ့ၣ်ၡူးခရံာ်စံးလီၤအသးဒ် ယဲဒၣ်အံၤယမ့ၢ်စပံးမုၢ်, သုဝဲသ့ၣ်အံၤ သုမ့ၢ်အဒ့အဖီန့ၣ်လီၤ. ဒ့လၢမ့ၢ်တစဲဘူးဒီးထူၣ်ဘၣ်န့ၣ် ကသံကဃ့ထီၣ်ကွံာ်ဝဲဒၣ်န့ၣ်လီၤ. နာ်သက့ဒီး ဒ့လၢအစဲဘူးဒီးထူၣ်မိၢ်ပှၢ်န့ၣ် ကသၣ်ထီၣ်, ကဖီထီၣ်, ကကဲဘျုးကဲဖှိၣ်န့ၣ်လီၤ. တနံၤညါအံၤ ဒ်သိးပတၢ်အိၣ်မူကအိၣ်ဒီးအလုၢ်အပှ့ၤ ကအိၣ်ဒီးအခီပညီ ပကဘၣ်စဲဘူးဒီးကစၢ်ယ့ၣ်ၡူးခရံာ်န့ၣ်လီၤ. ပကဘၣ်စဲဘူးဒီးကစၢ်ယ့ၣ်ၡူးခရံာ်န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, တနံၤညါအံၤ ဖဲပတဲလၢပကဘၣ်စဲဘူးဒီးကစၢ်ယ့ၣ်ၡူးခရံာ်န့ၣ် ပအိၣ်လၢ စဲအံၤတၢ်ကူၣ်ဘၣ်ကူၣ်သ့တၢ်လဲၤထီၣ်လဲၤထီ, ခဲန့ၣ် ယမၤလၢ environment လိၤလိၤဘၣ်လိၤလိၤဧါ, ယမၤလၢ ecology လိၤလိၤဘၣ်လိၤလိၤဧါ, ယဟးမၤလိ ယထံၣ်န့ၢ်တၢ်တခါကွၢ်. အခဲန့ၣ် ပှၤမၤ ဂိုဏ်းကူဂိုဏ်းဆဲး န့ၣ်, ဂိုဏ်းကူဂိုဏ်းဆဲး န့ၣ်, အခီပညီန့ၣ် တခီတမုာ်န့ၣ် နလဲၤကူဂိုဏ်းဆဲးန့ၢ်အီၤလၢတၢ်အဂၤတခါ တၢ်မနုၤမနုၤ ထီၣ်မျိုးမျိုးလီၤ. တၢ်ဝဲန့ၣ် တဘျီတခီၣ်န့ၣ် ပထံၣ်ဘၣ်လၢ ဂိုဏ်းကူဂိုဏ်းဆဲး တၢ်လၢန့ၣ်န့ၣ်ဒုး မူဒုးမူကစီဒီလီၤ. နာ်သက့ဒီးအသးဒုးတထီ, နာ်သက့အီၤန့ၣ် အယသး အတၢ်မ့ၢ်တၢ်တဒ်လီၢ်လီၢ်. ယစံးဆိကမိၣ်က့ၤ ဖဲပတဲလၢကစၢ်ယ့ၣ်ၡူးခရံာ်မ့ၢ်ပထံၣ်မိၢ်ပှၢ်, ပဝဲန့ၣ်ပမ့ၢ်အဒ့အဖီ, မ့ၢ်ပကဲထီၣ်က့ၤ ဂိုဏ်းကူဂိုဏ်းဆဲး ဒ်အသ့ၣ်ညါ, ဂိုဏ်းကူဂိုဏ်းဆဲးညါ, ပ original ပအယသးလၢမ့ၢ်အိၣ်လၢၤဝဲတသ့ၣ်ညါ. တဘျီညါတုၤမ့ၢ်ယတဲပဂိုဏ်းကူဂိုဏ်းဆဲးန့ၣ် ပဆိကမိၣ်ကန့ၢ်တၢ်အါမးလီၤ. နာ်က့ပတတဲအါလၢၤဘၣ်. အဃိဒီးအကါဒိၣ်လၢ ပသုတမ့ၢ်ဂိုဏ်းကူဂိုဏ်းဆဲးတဂ့ၤ, ပကမ့ၢ်ဒၣ်ဝဲဒ့အတံၤနီၢ် လၢအစဲဘူးဒီးကစၢ်ယ့ၣ်ၡူးခရံာ်, မ့မ့ၢ်ဒ်အံၤအဃိဒီးပတၢ်အိၣ်မူန့ၣ်ကအိၣ်ဒီးအခီပညီန့ၣ်လီၤ. နာ်သက့ဒီးပဘၣ်သ့ၣ်ညါ စပံးမုၢ်တမုၢ် ကသးထီၣ်အဂီၢ်န့ၣ် ဖဲန့ၣ်န့ၣ် လံာ်စီဆှံတဲဝဲဒၣ် ဘၣ်တၢ်ပဲာ်ဟူကစီ, ဘၣ်တၢ်ပဲာ်ဟူကစီ. အဃိဒီး ဒ်သိးပကသးထီၣ်အဂီၢ်ဒ်န့ၣ် တဘျီဘျီန့ၣ် ပကဘၣ်တၢ်ပဲာ်ဟူကစီပှၤကစီဒီလီၤ. စပံး, ပှၤပၢၤစပံးဒုး ကပဲာ်ဟူကစီပှၤလီၤ. ခီပညီန့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဒုးကအိၣ်ဝဲဒၣ်လီၤ. အဃိဒီးဟီၣ်ခိၣ်ချၢအံၤန့ၣ် ပှၤလၢအတထံၣ်ဘၣ်တၢ်ကီတၢ်ခဲ တအိၣ်နီတဂၤဘၣ်. ပှၤထံၣ်ဘၣ်ကိးဂၤဒဲးလီၤ. နာ်သက့ဒီး ပှၤလၢအထံၣ်ဘၣ်တၢ်ကီတၢ်ခဲ ဒီးအိၣ်မူဒၣ်လၢတၢ်ကလီကလီရၢန့ၣ်န့ၣ် အတၢ်အိၣ်မူကဟးဂီၤလီၤ. ပှၤလၢအထံၣ်န့ၢ်တၢ်ကီတၢ်ခဲ နာ်သက့ဒီးအိၣ်မူဝဲဒၣ်လၢတၢ်အိၣ်မူအကဲဘျုးအဂီၢ်န့ၣ် ကဲထီၣ်ဂ့ၤလၢထီၣ်လီၤ. အဃိဒီး မုၢ်မဆါတနံၤညါပှၤလၢအကဲထီၣ်ပှၤမံၤဟူသၣ်ဖျါ ပှၤလၢဘၣ်တၢ်ထံၣ်အီၤဒ်မ့ၢ်ပှၤလၢအမၤနၢၤတၢ်သ့ၣ်တဖၣ်န့ၣ် တမ့ၢ်လၢတအိၣ်ဒီးတၢ်လဲၤခီဖျိအကီအခဲအခၣ်အဃံအစ့သ့ၣ်တဖၣ်န့ၣ်ဘၣ်. မ့မ့ၢ်လဲၤခီဖျိမၤနၢၤတၢ်သ့ၣ်တဖၣ်ပထံၣ်ဘၣ်အီၤန့ၣ်လီၤ. အဃိဒီးတနံၤညါအံၤစ့ၢ်ကီးန့ၣ် အကါဒိၣ်လၢပကဘၣ်စဲဘူးဒီးခရံာ်, ပစဲဘူးဒီးခရံာ်ဒၣ်က့ၤ တဘၣ်ဆိကမိၣ်လၢတၢ်ကီတၢ်ခဲတၢ်နးတၢ်ဖှီၣ်ထဲဘၣ်ပှၤတဂ့ၤ. ကစၢ်ယွၤကသိၣ်လိပှၤလၢကျဲအါဘိလီၤ. ပကဘၣ်လဲၤခီဖျိမ့ၣ်အူဒီးထံလီၤ. နာ်သက့ဒီးသ့ၣ်ညါ ခီဖျိပစဲဘူးဒီးကစၢ်ခရံာ်အဃိန့ၣ် ပကမၤန့ၢ်တၢ်အီၣ်, ပကမၤန့ၢ်ထံ, ပကမၤန့ၢ်တၢ်မူ အဃိဒီးခဲအံၤန့ၣ် သ့ၣ်တထူၣ်ယဲအဒ့ မၤန့ၢ်တၢ်အီၣ် မၤန့ၢ်ထံ မၤန့ၢ်တၢ်မူန့ၣ် ခီဖျိလၢအမိၢ်ပှၢ်ဝဲန့ၣ်အဃိ ဒီပုၢ်ဝဲၢ်သ့ၣ်ဧၢ, ပကစၢ်သးဘိယ့ၣ်ၡူးခရံာ် မ့ၢ်ပထူၣ်မိၢ်ပှၢ်, ပတၢ်အီၣ်တၢ်အီမ့ၢ်ဂ့ၤ, ပထံမ့ၢ်ဂ့ၤ, ပတၢ်မူမ့ၢ်ဂ့ၤ, အိၣ်ဝဲဒၣ်ဖဲအပူၤန့ၣ်လီၤ. စဲဘူးဒီးအီၤ, နကမၤန့ၢ်တၢ်အီၣ်, နကမၤန့ၢ်ထံ, နကမၤန့ၢ်တၢ်မူ, နကမၤန့ၢ်တၢ်ဂံၢ်တၢ်ဘါ, နကမၤန့ၢ်တၢ်စိတၢ်ကမီၤန့ၣ်လီၤ. ကစၢ်ယ့ၣ်ၡူးခရံာ် ဖဲလၢအပျဲၢ်အဘီၣ်သ့ၣ်တဖၣ် လဲၤတၢ်လၢမုၢ်နၤခီ လၢထံကျါ ကလံၤမုၢ်လီၤ, အပျဲၢ်သ့ၣ်တဖၣ်ကွၢ်စိဃီၤအီၤ ဆိကမိၣ်ဝဲလၢတၢ်တဃၣ်. ဖဲန့ၣ်အဆၢကတီၢ်ကစၢ်ယ့ၣ်ၡူးခရံာ်မ့ၢ်ယၤလီၤ. I am, I am. ဒီးတၢ်ကတိၤ I am ဝဲန့ၣ်စ့ၢ်ကီးန့ၣ် ပထံၣ်ဘၣ်အီၤဖဲလၢ စီၤမိၤၡ့, ကစၢ်ယွၤလီၣ်ဖျါထီၣ်အသးလၢအီၤ, ကစၢ်ယွၤကိးထီၣ်အီၤ ကလဲၤမၢထုးထီၣ်ကစၢ်ယွၤအပှၤဂီၢ်မုၢ်သ့ၣ်တဖၣ်. ကစၢ်ဧၢ, နမၢယၤမ့ၢ်လံ, ယလဲၤတုၤလၢနပှၤဂီၢ်မုၢ် မ့ၢ်သူကွၢ်ယၤ, ပတၢ်မၢလီၤနၤအံၤကဘၣ်တဲ, တဲယၤနမံၤ. ကစၢ်ယွၤတဲ ယမ့ၢ် I am whom I am, I am. ကစၢ်ယ့ၣ်ၡူးခရံာ် လၢကစၢ်ယွၤဆှၢလီၤန့ၢ်ပှၤမ့ၢ် I am, မ့ၢ်တၢ်ခဲလၢာ်လၢပဂီၢ်န့ၣ်လီၤ. ထဲလံာ်ယိၤဟၣ်တဘ့ၣ်အပူၤန့ၣ် ပထံၣ်ဘၣ်ကစၢ်ယွၤကတဲလီၤအသးလၢ I am န့ၣ် အိၣ်ဝဲဒၣ်နွံထံၣ်. ယမ့ၢ်ကိၣ်မူ, ယမ့ၢ်ထံမူ. အဝဲန့ၣ်ပကထံၣ်ဘၣ်ဖဲ လံာ်ယိၤဟၣ်အဆၢဒိၣ် 6 အဆၢဖိ 35, ယမ့ၢ်တၢ်ကပီၤ, ယိၤဟၣ်အဆၢဒိၣ် 8 အဆၢဖိ 12, ယမ့ၢ်ကျဲစၢၤ, ဒ်ပစံးဒီး ယမ့ၢ်ပဲတြီ, ယိၤဟၣ် 12, ယမ့ၢ်ပှၤကွၢ်သိ, ယိၤဟၣ်အဆၢဒိၣ် 10 အဆၢဖိ 11, ယမ့ၢ်တၢ်မူ, ယိၤဟၣ်အဆၢဒိၣ် 11 အဆၢဖိ 25, ယမ့ၢ်ကျဲတၢ်မ့ၢ်တၢ်တီဒီးတၢ်မူ, ယိၤဟၣ်အဆၢဒိၣ် 14 အဆၢဖိ 6, ယမ့ၢ်စပံးအမုၢ်, လံာ်ယိၤဟၣ်အဆၢဒိၣ် 15 အဆၢဖိ 5 ဖဲန့ၣ်. အဃိဒီး ဒီပုၢ်ဝဲၢ်သ့ၣ်ဧၢ, စားဝတ်နေရေး တနံၤညါအံၤ တၢ်လၢအကဒုးကဲထီၣ်ပတၢ်အိၣ်မူလၢတၢ်ကလီကလီန့ၣ်မ့ၢ်ဒၣ် စားဝတ်နေရေးလီၤ. စးထီၣ်လၢပမံ တုၤလၢပပၢၤလီၤ တုၤလၢပမံမီၤပျီၤသးလၢမနုၤအဂီၢ်လဲၣ်, စားဝတ်နေရေးလီၤ. တနံၤညါအံၤ ကစၢ်ခရံာ်မ့ၢ်တၢ်ခဲလၢာ်လၢပဂီၢ် နတၢ်အီၣ်တၢ်အီ, နတၢ်အိၣ်ဆူၣ်အိၣ်ချ့, နတၢ်ဂံၢ်တၢ်ဘါ, နတၢ်စိတၢ်ကမီၤ, နတၢ်ကူၣ်သ့ခဲလၢာ်န့ၣ် အိၣ်လၢကစၢ်ယွၤ ထဲမၤစဲဘူးနသး, မၤစဲဘူးနသး. အဝဲအံၤန့ၣ် မ့ၢ်တၢ်လၢအဘၣ်ဃးဒီးနီၢ်တဂၤဘၣ်တဂၤ ပတၢ်စူၢ်တၢ်နာ်န့ၣ်လီၤ. ယတဲပျးသုလီၤ. သုမ့ၢ်မၤမးဒီး သုကထံၣ်န့ၣ်လီၤ. ယဲယတဲသုသ့န့ၣ်မ့ၢ်ဒၣ်လၢ နဖူတွံၣ်ဒူတွံၣ်အဃိန့ၣ်လီၤ. နဖူတွံၣ်ဒူတွံၣ်အဃိန့ၣ်လီၤ. ဖဲလၢပစုကတၢၢ်ခီၣ်ကတၢၢ် ပမၤတၢ်မးတသ့လၢၤ. တဘျီတခီၣ်န့ၣ် ပအဲၣ်ဒိးပာ်ဒံးပာ်ကမၣ်ကစၢ်ယွၤနာ်သက့ဒီး ပထိၣ်ကစၢ်လီၤက့ၤပသး, ပဂုာ်ကျဲးစၢးမၤစဲဘူးက့ၤဒီးပသး, ပအးလီၤပသးလၢကစၢ်ယွၤစုပူၤ, နဖူတွံၣ်ဒူတွံၣ် ကစၢ်ယ့ၣ်ၡူးခရံာ်မ့ၢ်တၢ်ခဲလၢာ်လၢပဂီၢ်န့ၣ်လီၤ. မၤကွၢ်ကွၢ်, မၤကွၢ်ကွၢ်, နတၢ်အိၣ်မူကအိၣ်ဒီးအခီပညီန့ၣ်လီၤ. တၢ်ကတိၤလၢခံအဲၣ်ဒိးတဲဒၣ်လီၤ. ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, တၢ်အိၣ်မူန့ၣ် ပထံၣ်န့ၢ်အတၢ်ဒွံဟးအသး တဘျီဘျီန့ၣ် ဖျါဒ်သိးအခီပညီတအိၣ်လီၤ. ဘၣ်ဆၣ်သနာ်က့ဒီး တဘျီဘျီန့ၣ် ဖျါဒ်သိးအခီပညီန့ၣ်လီၤ. နီၢ်နီၢ်တခီန့ၣ် တၢ်အိၣ်မူအတၢ်ကလီကလီန့ၣ် မ့ၢ်စဲဃဲၤတၢ်ကလီကလီဧါစံးတၢ်န့ၣ် ပကတဲအီၤကီဒိၣ်မး, ဘၣ်ဆၣ်ဒီးတၢ်လၢပတဲအီၤသ့တမံၤန့ၣ် တၢ်အိၣ်မူန့ၣ် တၢ်အိၣ်မူန့ၣ် အိၣ်ဒီးအခီပညီ, ဘၣ်ဆၣ်ဒီး တၢ်အိၣ်မူအခီပညီတအိၣ်န့ၣ် မ့ၢ်ဒၣ်လၢ ပနီၢ်ကစၢ်ဒၣ်ဝဲ ပတၢ်အိၣ်မူအခီပညီတအိၣ်အဃိန့ၣ်လီၤ. အဃိဒီးတနံၤညါအံၤ ဒ်သိးဒီးပတၢ်အိၣ်မူကအိၣ်ဒီးအခီပညီ, ကအိၣ်ဒီးအလုၢ်အပှ့ၤ အကါဒိၣ် လၢပကဘၣ်စဲဘူးဒီးကစၢ်ယ့ၣ်ၡူးခရံာ် ဒ်စပံးမုၢ်အဒ့စဲဘူးဒီးထံမိၢ်ပှၢ်အသိးန့ၣ်လီၤ. အဂ့ၢ်ဒ်အံၤ, ထံမိၢ်ပှၢ်လၢအမ့ၢ်ကစၢ်ယ့ၣ်ၡူးခရံာ် မ့ၢ်ထံမူ, မ့ၢ်ကိၣ်မူ, မ့ၢ်ပှၤကွၢ်သိအဂ့ၤလၢပဂီၢ် လၢခံပှၤတၢ်အိၣ်မူလၢအိၣ်ဒီးအခီပညီန့ၣ်လီၤ. ထဲမၤစဲဘူးပသးဒီးအီၤန့ၣ်တက့ၢ်. မၤစဲဘူးပသးဒီးအီၤ, ခီဖျိတၢ်စံးထီၣ်ပတြၢၤ, သးဝံၣ်, နသးဝံၣ်မ့ၢ်တကဲလၢၤန့ၣ်န့ၣ် ဖးကစၢ်ယွၤအကလုၢ်ကထါ ခီဖျိလၢတၢ်လဲၤခီဖျိခးဃိ နဖးလံာ်စီဆှံမ့ၢ်တကဲလၢၤန့ၣ်န့ၣ် ကတိၤတၢ်ဒီးကစၢ်ယွၤခီဖျိတၢ်ထုကဖၣ် တဘၣ်အိၣ်ယံၤဒီးကစၢ်ယွၤတဂ့ၤ. တဘၣ်မၤထီၣ်တဲာ်နသးဒီးကစၢ်ယ့ၣ်ၡူးခရံာ်တဂ့ၤ. မၤစဲဘူးနသးဒီးကစၢ်ယ့ၣ်ၡူးခရံာ်, နကထံၣ်န့ၢ် နတၢ်အိၣ်မူလၢအိၣ်ဒီးအခီပညီန့ၣ်လီၤ. ယအဲၣ်ဒိးမၤကတၢၢ်က့ၤတၢ်စံၣ်တဲၤတဲလီၤလၢဖိမုၣ် လါ သွ့ကီ အတၢ်သးဝံၣ်ဖိ လၢခရံာ်မ့ၢ်ထံမူ, ခရံာ်မ့ၢ်ပှၤကွၢ်သိအဂ့ၤလၢပဂီၢ်, ထဲအဝဲဒၣ်တဂၤန့ၣ်မ့ၢ် တၢ်လၢခ့ၣ်ပှၤတၢ်မူခီပညီန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး. စံးပတြၢၤကစၢ် လၢနသးဒီဖျၢၣ် ကဟုကယာ်နၤ, ဟ့ၣ်နၤတၢ်ခဲလၢာ် လၢနတၢ်အိၣ်မူ, တၢ်ဆိၣ်ဂ့ၤတဖၣ် ဟ့ၣ်နၤသ့ဒၣ် ထဲယွၤတဂၤ ဖဲနသးလီၤဘှံး အိၣ်နဲၣ်လၢတၢ်ခံး တၢ်သူၣ်ခုသးခုဟါမၢ်, ပှၤအိၣ်ဝဲတဂၤ အဲၣ်နၤသးအိၣ်နၤ, ဟ့ၣ်နၤသးတၢ်အုၣ်ခီၣ်က့ၤ, ယွၤမ့ၢ်ထံမူလၢပဂီၢ်, ဟ့ၣ်ပှၤသးတၢ်မူနီၢ်နီၢ်, ဖဲသးသမူတဖၣ် ပှဲၤတၢ်ကိၢ်တၢ်ဂီၤ လၢပှၤလၢအအံၣ်စရ့လး, ယွၤဆှၢပှၤတစိၤဒၣ်ယၤ, မ့ၢ်ပှၤကွၢ်သိဂ့ၤတဂၤ, မ့ၢ်ပှၤလၢအိၣ်ဆၣ်လီၤလးဟ့ၣ်အဂ့ၤ, ဘၣ်တၢ်နာ်လၢယွၤ ကဆှၢပှၤတုၤမုၢ်နံၤသီမူခိၣ် တၢ်. စံးပတြၢၤကစၢ် လၢနသးဒီဖျၢၣ် ကဟုကယာ်နၤ, ဟ့ၣ်နၤတၢ်ခဲလၢာ် လၢနတၢ်အိၣ်မူ, တၢ်ဆိၣ်ဂ့ၤတဖၣ် ဟ့ၣ်နၤသ့ဒၣ် ထဲယွၤတဂၤ, ဖဲနသးလီၤဘှံး အိၣ်နဲၣ်လၢတၢ်ခံး, တၢ်သူၣ်ခုသးခု ဟါမၢ်, ပှၤအိၣ်ဝဲတဂၤ အဲၣ်နၤသးအိၣ်နၤ, ဟ့ၣ်နၤသးတၢ်အုၣ်ခီၣ်က့ၤ, ယွၤမ့ၢ်ထံမူလၢပဂီၢ်, ဟ့ၣ်ပှၤသးတၢ်မူနီၢ်နီၢ်, ဖဲသးသမူတဖၣ် ဝဲတၢ်ကိၢ်တၢ်ဂီၤ သီၣ်ဃာ်ပှၤလၢအသံဆံးလၤ, ယွၤဆှၢပှၤတစိၤဒၣ်ညါ, မ့ၢ်ပှၤကွၢ်သိဂ့ၤတဂၤ, မ့ၢ်ပှၤလၢဆါလီၤလးဟ့ၣ်အဂ့ၤ, ဘၣ်တၢ်နာ်လၢယွၤ ကဆှၢပှၤထူမူမံသးမူခိၣ်တၢ်. ယွၤမ့ၢ်ထံမူလၢပဂီၢ်, ဟ့ၣ်ပှၤသးတၢ်မူနီၢ်နီၢ်, မ့ၢ်ပှၤလၢဆါလီၤလးဟ့ၣ်အဂ့ၤ, သးတၢ်နာ်ကျၢၤအဒံးဆံးလၤ, ယွၤဆှၢပှၤတစိၤပသး, မ့ၢ်ပှၤကွၢ်သိဂ့ၤတဂၤ, မ့ၢ်ပှၤလၢဆါလီၤလးဟ့ၣ်အဂ့ၤ, ဘၣ်တၢ်နာ်လၢယွၤ ကဆှၢပှၤထူမူမံသးမူခိၣ်တၢ်. ဘၣ်တၢ်နာ်လၢယွၤ ကဆှၢပှၤထူမူ